ဟဲလၢတၢ်အိၣ်ဖှိၣ်တနံၤန့ၣ် ယကဲဝဲဒၣ် Superman, ပှၤခီဒီးယၤ ဟးခီဒီးယၤ, ပှၤဟံၣ်အီၤဒီးယၤ သိၣ်လိအီၤဒီးယၤ, တဘျီညါလံ အိၣ်ထီၣ်ညီထီၣ်ဖးဒိၣ်လံ, အၤမ့ၣ်, အမ့ၣ်, အိၣ်လၢအီၤဒီးဘၣ်မၤသးကသါဟူထီၣ်ဆံးဖိ, ဟဲကိးပၠးလၢအိၣ်မးခံဂၤဒံး, တၢ်စဲးဘျ့ဝံသးစူၤဆၢတၢ်ဒံး ကၠိတၢ်လီၢ်စ့ကၠိတဂၤလံ, ကၠိဒီးတဂၤ, အဝဲတၢ်ဆၢပှ့ၤမူအိၣ်ဘၣ်, တၢ်ဆၢပှ့ၤကၠိ, တၢ်ဆၢပှ့ၤ, ပှၤတဲမ့ၢ်, ပှၤလၢကဲထီၣ်က့ၤ, တဲတမၤစုဒုစုတီ, ပှၤသ့ၣ်တဖၣ်အံၤ ပယီၤတဲဒၣ် ပြစ်ဒဏ်ထောင်, နကလိၣ်ဘၣ်အခါဖဲလဲၣ်, နကလိၣ်ဘၣ်အဆၢကတီၢ်ဖဲလဲၣ်န့ၣ်, ရဲၣ်ခဲလၢာ်လီၤ. အဃိန့ၣ် နီၢ်ဖိဆံးရၤဒ်န့ၣ်ဖဲလဲၣ်, လၢတၢ်လီၢ်ခံန့ၣ်, ကသိၣ်လၢလံာ်စီဆှံကဲလီၤန့ၣ်, ပဃီသရၣ်ကဲလီၤအဃိန့ၣ်န့ၣ်, ပတၢ်ဂဲၤလီၤန့ၣ် တမ့ၢ်တၢ်ကလီကလီဘၣ်နီၤ, တၢ်ဘျုးတၢ်ဖှိၣ်အိၣ်ဝဲ ဒ်တၢ်အစၢၤသ့ၣ်တဖၣ်ဒီး ကစၢ်ခရံာ်တၢ်တဲဝဲဒီး အသးဒ်ပှၢ်ထီၣ်ဒီး ကသၣ်ထီၣ်ဒံးအိၣ်ဒီးအထံဒီးအသံကစဲး, လၢကဒုးနဲၣ်ဝဲဒၣ်ပှၤလၢခံတစိၤတၢ်စိတၢ်ကမီၤ, ယွၤအတၢ်လၤတၢ်ကပီၤအဃိတၢ်န့ၣ်ဒီး စီၤအၤဘြၤဟၣ်, စီၤအံၤစဲး, စီၤယၤကိာ်, ဟဲက့ၤဆူ စီၤဒၤဝံးသ့ၣ်, စီၤမိၤၡ့သ့ၣ်, စီၤဒၤဝံးသ့ၣ်, စီၤယိၤၡူသ့ၣ်, ကဟဲဝဲတဆီဘၣ်တဆီတဆီဘၣ် တၢ်အစိၤလၢအကထိသ့ၣ်တဖၣ်န့ၣ်, အဝဲအံၤမ့ၢ်ကစၢ်ယွၤအခရံာ်တၢ် ကစၢ်ယွၤအတၢ်တီၢ်လၢအခ့အပှၤသ့ၣ်တဖၣ်န့ၣ်, အစိၤတကတၢၢ်ဘၣ်ဝဲဘၣ်. အစၢၤတဖၣ်အံၤန့ၣ်လၢ ကအါထီၣ်ကအါထီၣ်ကအါထီၣ်ဝဲကွ့ၢ်ကွ့ၢ်, တုၤလၢကစၢ်ယွၤကဟဲအိၣ်န့ၢ်က့ၤပှၤလီၤ. အၤမ့ၣ်. အဃိဒီးထီဘိန့ၣ်န့ၣ် ပှၤဟ့ၣ်ဃာ်ပှၤဒီးတၢ်ဂ့ၢ်အခိၣ်တီဖိသ့ၣ်တဖၣ်, လၢပကဘၣ်သိၣ်လိ ပကဘၣ်ဟ့ၣ်ဂံၢ်ဟ့ၣ်ဘါ, ပကဆါတၢ်ကပီၤ, တၢ်ဂ့ၢ်မနုၤမနုၤ, ဘၣ်ဆၣ်ဒီးအဝီဝဲအံၤဃီန့ၣ်န့ၣ် တၢ်ဂ့ၢ်တၢ်ကျိၤလၢကဟ့ၣ်ဃာ်ဝဲဒၣ်အခိၣ်တီ တဲတ့ၢ်မးလၢ topic တအိၣ်ဘၣ်. အဃိဒီးဒ် တၢ်စီဆှံကသိၣ်လိပှၤ, ဒီးကထီၣ်ဘၣ်ပှၤအသးလၢ ပကသိၣ်လိ, ပကမၤလိသကိးအဂီၢ်လီၤ. ဒီးထီဘိယတဲလီၤ, ပတဆၢမံၤဟူသၣ်ဖျါလၢပကဲပှၤလၢအသိၣ်လိလံာ်စီဆှံတက့ၢ်, ပကဆၢကဲထီၣ်ပှၤလၢအမၤလိယွၤအကလုၢ်. အမ့ၣ်. အဃိန့ၣ်ဒီး တၢ်ဆိၣ်ဂ့ၤလၢကစၢ်ယွၤပာ်လီၤဝဲန့ၣ် အိၣ်အါမး. ပှၤလၢအပျံၤယွၤဒီးပီၢ်ယွၤအကျဲန့ၣ် ဘၣ်ဆိၣ်ဂ့ၤဝဲလီၤ. ဘၣ်ဆိၣ်ဂ့ၤဝဲလီၤ. တၢ်သ့ၣ်နီၣ်ထီၣ်က့ၤပှၤတီပှၤလိၤန့ၣ်, ပှၤလၢအဖးဒီးပှၤလၢအနၢ်ဟူ ပှၤလၢအတိၢ်န့ၢ်ဝဲသ့ၣ်တဖၣ်န့ၣ် ဘၣ်ဆိၣ်ဂ့ၤဝဲလီၤ. တၢ်ဆိၣ်ဂ့ၤအိၣ်အါမး လၢသးသမူအပူၤ, တၢ်သးဝံၣ်တဂၤ, သးသမူပူၤ တၢ်ဆိၣ်ဂ့ၤအိၣ်အါမး, နၢ်ဟူဘၣ်ယၤ. အဃိန့ၣ် ယွၤအတၢ်ဆိၣ်ဂ့ၤန့ၣ်အိၣ်အါမး. အဃိဒီးတဟါအံၤလၢကမၤလိဘၣ်သးပအဲၣ်ဒိးဆိကမိၣ်သကိးန့ၣ်မ့ၢ်ဝဲဒၣ် တၢ်မၤဂ့ၤတၢ်ဆိၣ်ဂ့ၤ, တၢ်မနုၤလဲၣ်, တၢ်မၤဂ့ၤတၢ်ဆိၣ်ဂ့ၤ. အဃိဒီးသ့ၣ်နီၣ်ထီၣ်က့ၤကစၢ်ယ့ၣ်ၡူးခရံာ်ဒၣ် ဟ့ၣ်တၢ်န့ၣ် ဘၣ်ဆိၣ်ဂ့ၤ, အါန့ၢ်ဒံး ဒိးန့ၢ်တၢ်, ပှၤလၢအဒိးန့ၢ်တၢ်တဂ့ၤလီၤ. ဘၣ်ဆၣ်ဒီးတၢ်ဆိၣ်ဂ့ၤလၢပဒိးန့ၢ်အီၤကသ့ဝဲအံၤန့ၣ်, ပဝဲပှၤဟီၣ်ခိၣ်ဖိသ့ၣ်တဖၣ် ပတၢ်အိၣ်မူကဘၣ်မ့ၢ်တၢ်ဒ်လဲၣ်. တၢ်ဘူၣ်တၢ်ဘါတဖၣ်န့ၣ် အတၢ်သိၣ်လိပှၤန့ၣ်, ပမ့ၢ်မၤတၢ်ဂ့ၤန့ၣ် ပကထံၣ်မနုၤလဲၣ်, တၢ်ဂ့ၤလီၤ. ပမ့ၢ်မၤတၢ်အၢန့ၣ် ပကထံၣ်တၢ်အၢလီၤ. အဝဲအံၤမ့ၢ်စ့ၢ်ကီးတၢ်အမ့ၢ်အတီတခါလၢ တၢ်ဘူၣ်တၢ်ဘါဒီးပှၤဟီၣ်ခိၣ်ဖိအတၢ်သ့ၣ်ညါနၢ်ပၢၢ်, ဘၣ်ဆၣ်ဒီးယွၤအတၢ်မ့ၢ်တၢ်တီတခီန့ၣ်န့ၣ်, တဒ်န့ၣ်, တဒ်န့ၣ်. တၢ်မ့ၢ်တၢ်တီ တၢ်အမ့ၢ်အတီလၢ တၢ်သိၣ်တၢ်သီအပူၤ လၢတၢ်ဘူၣ်တၢ်ဘါအပူၤန့ၣ်, စီၤမိၤၡ့တဲဝဲဒၣ်လၢ နမ့ၢ်မၤပိာ်ပှၤအမဲတဘ့ၣ်န့ၣ်န့ၣ် နကဘၣ်မၤကဒါလဲၣ်, နကဘၣ်မၤပိာ်ကဒါက့ၤဝဲဒၣ်အမဲတဘ့ၣ်. နမ့ၢ်မၤကၢ်ပှၤဒီးအစုတခီန့ၣ်န့ၣ်, ပှၤကဘၣ်မၤက့ၤနၤဒ်လဲၣ်, ပှၤကဘၣ်မၤကၢ်က့ၤနၤ. မ့မ့ၢ်တမ့ၢ်လၢၤဝဲန့ၣ်, အဝဲန့ၣ်မ့ၢ်တၢ်အမ့ၢ်အတီ. မ့မ့ၢ်လၢတၢ်မ့ၢ်တၢ်တီတခီန့ၣ် ကစၢ်ယ့ၣ်ၡူးသိၣ်လိပှၤဒ်လဲၣ်. ပှၤမ့ၢ်ဒဲနဘီပာ်တခီန့ၣ်, ဒဲကဒါဒီးတခီ, မၤတၢ်လီၤ, ဃၣ်ကဒီးလၢတခီ. တၢ်အမ့ၢ်အတီဒီးတၢ်မ့ၢ်တၢ်တီန့ၣ်တဒ်သိး, ပတဲလၢအမှန်တရားဒီးသမ္မာတရား, အမှန်တရားဒီးသမ္မာတရား, တၢ်အမ့ၢ်အတီဒီးတၢ်မ့ၢ်တၢ်တီန့ၣ် အတဒ်သိးလၢၤ. လၢတၢ်ဃိဒီးမုၢ်မနုၤန့ၣ် တၢ်ဘူၣ်တၢ်ဘါအတၢ်သိၣ်လိန့ၣ်, ပမ့ၢ်မၤတၢ်ဂ့ၤန့ၣ် ခီပညီဒီး ပဘၣ်ဆိၣ်ဂ့ၤ. ပမ့ၢ်မၤတၢ်အၢန့ၣ်ဒီး ပမ့ၢ်ပှၤလၢအဘၣ်ဆိၣ်အၢ တၢ်ဘူၣ်တၢ်ဘါအတၢ်သိၣ်လိဝဲဒၣ်ဒ်န့ၣ်, ဘၣ်ဆၣ်ဒီးမုၢ်တဖၣ်န့ၣ် တၢ်ဂ့ၤဒီးတၢ်အၢန့ၣ်မ့ၢ်တၢ်မနုၤလဲၣ်. တၢ်ဂ့ၤန့ၣ်မ့ၢ်တၢ်မနုၤလဲၣ်, တၢ်အၢန့ၣ်မ့ၢ်တၢ်မနုၤလဲၣ်. ပကဘၣ်သ့ပဲာ်ဖးနီၤဖးအီၤ. တၢ်ဂ့ၤန့ၣ်မ့ၢ်ဝဲဒၣ် ကစၢ်ယွၤ, တၢ်အၢန့ၣ်မ့ၢ်ဝဲ ပှၤလံၤ, တၢ်ဂ့ၤန့ၣ်မ့ၢ်ဝဲဒၣ် မူခိၣ်ဘီ, တၢ်အၢန့ၣ်မ့ၢ်ဝဲဒၣ် လရာ်. တူၢ်လိာ်သ့ဧါ. အၤမ့ၣ်. အၤမ့ၣ်. အဃိန့ၣ် တခီမ့ၢ် နမ့ၢ်အိၣ်မူမၤတၢ်ဂ့ၤန့ၣ်ဒီး နကထံၣ်ဘၣ်ယွၤ, နမ့ၢ်အိၣ်မူမၤတၢ်အၢန့ၣ်ဒီး နကထံၣ်န့ၢ်ဒၣ် မုၣ်ကီၤလံၢ်လီၤ. ဒီးနမ့ၢ်အိၣ်မူမၤတၢ်ဂ့ၤန့ၣ်ဒီး နကန့ၢ်ဘၣ်မူခိၣ်ဘီမုၢ်လီၤ. ဒီးနမ့ၢ်အိၣ်မူမၤတၢ်အၢခီန့ၣ်ဒီး နကန့ၢ်ဘၣ်လရာ်. အဃိဒီး ပကကွၢ်ကဒါက့ၤမညါဒီး ပှၤလၢအမၤတၢ်ဂ့ၤန့ၣ် လၢအကန့ၢ်ဘၣ်တၢ်ဂ့ၤန့ၣ်မ့ၢ်မတၤတဖၣ်လဲၣ်. ပကကွၢ် အမ့ၢ်ဒီး လၢညါန့ၣ် ယတဘီသူအါဖဲအံၤဘၣ်, ဒီးလံာ်စီဆှံအံၤဒုးယတပျၢ်ဘၣ်, ထီဘိန့ၣ်န့ၣ်ဒီး တဝဲဃုာ်ယစီၤဃုာ်, လံာ်စီဆှံမိၢ်ပှၢ်တဘ့ၣ်ဒီး ယၤဒုးတဘ့ၣ်, ယဘၣ်ယိၣ်ဘၣ်ကီးလၢအဘၣ်ကဒါသ့ၣ်သ့ၣ်ဧါ, ဘၣ်ယိၣ်ဘၣ်ကီးလၢအဝဲကဘျီသးသ့ၣ်သ့ၣ်ဧါ, လံာ်စီဆှံမ့ၢ်ဒါဒီးမ့ၢ်ဘျီသးထံၣ်န့ၣ် အကမၣ်လၢကၠီတဖၣ်န့ၣ် မၤတဘၣ်. ဘၣ်ဆၣ်မ့ၢ်ပတဲန့ၣ်န့ၣ်ဒီး ယွၤအတၢ်မူန့ၣ် ကဘၣ်မူလၢပသးပူၤ, ကဘၣ်မူလၢပတၢ်အိၣ်မူပူၤ. အၤမ့ၣ်. အိၣ်လၢအဒဲကဝီၤန့ၣ် ပယီၤဒီးခိၣ်ကီၢ်ဘီဟဲတွဲဝဲဒၣ် ခွ့ကလီၤ, ဟဲခးဘၣ်ဒီးတွဲတွဲအူဝဲတၢ်လၢကၠီပျီ, ကၠီဒၣ်န့ၣ်နီတမံၤဘၣ်. လံာ်စီဆှံယီၤ ဖၢၣ်ယီၤမတၤယီၤတၢ်ခဲလၢာ်ကသ့ၣ်ပူၤလၢကၠီပျီဘၣ်. စးထီၣ်ဒီးစှၤနွံန့ၣ် ပှၤဟဲနီၤကဒါဒီးပှၤ တပၢၤယီၤမတၤယီၤ ဆ့ကူယၢ်ကၤသ့ၣ်တဖၣ်, ဒီးပှၤဟဲနီၤကဒီး မ့ၢ်န့ၣ် သ့ၣ်ဧိၤဘှၣ်ဧိၤသ့ၣ်တဖၣ်, ဒီးပစးထီၣ်သူၣ်ထီၣ်ဘှီထီၣ်ကဒါကဒီးဝဲဒၣ်. ဖဲန့ၣ်ဒီး ဖဲဟဲက့ၤဖှိၣ်က့ၤတဘျီဃီန့ၣ် ပစးထီၣ်သိၣ်လိလံာ်စီဆှံလီၤ. ဖိသၣ်ဝဲစံးထီၣ်ပတြၢၤလၢတၢ်ပၢပတ့လီၤဒီးထူလီၤဒီးမၤတၢ်ဖဲန့ၣ်, အိၣ်မုာ်နံၤသိၣ်လိလံာ်စီဆှံ စံးထီၣ်ပတြၢၤယွၤတၢ်မၤလၢဂၤတအိၣ်, အိၣ်တၢ်ဝဲန့ၣ် ဒီးယသံကွၢ်သရၣ်လၢတၢ်အိၣ်ဖှိၣ်လၢဂၤ, ယဒၣ်သုစးထီၣ်သိၣ်လိ, သုမၤလိဖိသၣ်ဖိမုၢ်နံၤတၢ်မၤလိဒံးဧါ, စးထီၣ်ကဒါက့ၤ Sunday School ဒၣ်, စးထီၣ်တဘၣ်ဘၣ်န့ၣ် လံာ်တၢ်ဘှီၣ်လၢကၠီ, ဘၣ်ကနၣ်ကရၢမိၢ်ပှၢ်မ့ၢ်ဆှၢ ဘၣ်ဃ့ကရၢမိၢ်ပှၢ်မ့ၢ်ဆှၢန့ၣ်ပှၤမးလီၤ, ခိးဝဲလၢကရၢမိၢ်ပှၢ်ဃီဒီး အဃိဒီးလံာ်စီဆှံမ့ၢ်အိၣ်ဒၣ်ထဲလၢလံာ်ကဘျံးလၢကၠးဖိတပူဒုးမၤတဘၣ်လၢၤဘၣ်. အဃိန့ၣ် ပကဘၣ်ပာ်ဖှိၣ်မနုၤလဲၣ်, ယွၤအကလုၢ်ကထါလၢတၢ်, အဃိဒီးပကဘၣ်မ့ၢ်ပှၤလၢအမူ လၢကစၢ်ယွၤအကလုၢ်ကထါလၢအမူဝဲလၢအမၤတၢ်သ့ဝဲဒီး ယပာ်ဖှိၣ်နကလုၢ်ကထါန့ၣ် ဒ်သိးဒီးယသုတမၤကမၣ်ဘၣ်ယွၤတက့ၢ်အဂီၢ်လီၤ. ဒီးလၢတၢ်မၤဂ့ၤ တၢ်ဘျုးတၢ်ဖှိၣ်အကျါန့ၣ် ပမ့ၢ်ဖးလၢ တၢ်အတၤသၣ်ခွံသၢအကျါန့ၣ်, ကလၤတံ အဆၢဖိ 22 န့ၣ် အကျါတထံၣ်န့ၣ်ဘၣ်ဃးဒီး တၢ်မၤဂ့ၤတၢ်, တၢ်မၤဂ့ၤတၢ်, တၢ်ဘူၣ်တၢ်ဘါအတၢ်သိၣ်လိမ့ၢ်ဂ့ၤ, တၢ်ဘူၣ်တၢ်ဘါအတၢ်သူၣ်သးပာ်သးမ့ၢ်ဂ့ၤ, တၢ်ဘူၣ်တၢ်ဘါအတၢ်ဟီသရၣ်တၢ်ဟံးဂံၢ်ဘါမ့ၢ်ဂ့ၤ, ဘၣ်ဒီးတၢ်မၤဂ့ၤလီၤ. ပယီၤတဲဝဲဒၣ်လၢအလုၢ်ဒၣ်နး ခီပညီန့ၣ် ပဘၣ်ဖှံလီၤန့ၢ်ဘၣ်ဒီးတၢ်ဘူၣ်အခံ လၢတၢ်မၤဂ့ၤအဂီၢ်, အခီပညီန့ၣ် ပကက့ၤစိာ် တၢ်ဘူၣ်အခံလၢပမၤဝဲအံၤန့ၣ် တမ့ၢ်ထဲလၢပအိၣ်မူလၢဟီၣ်ခိၣ်, ပကက့ၤစိာ်ဘၣ်ဒၣ်လဲာ်ခီပညီန့ၣ် တၢ်အချံတၢ်ဘူၣ်အခံဝဲ ကလူၤပိာ်ထွဲက့ၤပခံန့ၣ် တၢ်ဘူၣ်တၢ်ဘါအတၢ်သိၣ်လိဝဲဒၣ်န့ၣ်အိၣ်စ့ၢ်ကီး ဘၣ်ဆၣ်သနာ်က့ဒီး ပက့ၤစိာ်တၢ်ဘူၣ်အခံကသ့ဒီးတၢ်ဘူၣ်လၢပမၤန့ၢ်အီၤအဂီၢ်န့ၣ် ပမ့ၢ်တသ့ၣ်ညါဘၣ်န့ၣ်န့ၣ်ဒီး ပှၤပခံတသ့ဘၣ်, ဆှၢပှၤတန့ၢ်ဘၣ်. ဧ့ၤဘြံၤ 13 အဆၢဖိ 16 န့ၣ် တဲဝဲဒၣ်န့ၣ်, ဘၣ်ဆၣ်ဒီးတၢ်မၤဂ့ၤတၢ်ဒီးတၢ်ဟ့ၣ်ညီတၢ်န့ၣ် တၢ်ပ့ၤနီၣ်တဂ့ၤ, အဂ့ၢ်ဒ်အံၤ, တၢ်လုၢ်ဒ်န့ၣ်တဖၣ်န့ၣ် ဘၣ်ယွၤအသးလီၤ. ပှၤအံၣ်စရ့လးဖိ လံာ်စီဆှံအလီၢ်လံၤတကထိန့ၣ် အဝဲသ့ၣ်ဘၣ်လုၢ်တၢ်လၢဆၣ်ဖိကီၢ်ဖိ, ဘၣ်လုၢ်တၢ်လၢဂီၤဖံး, ဘၣ်လုၢ်တၢ်လၢမဲာ်တဲးလဲး, ဘၣ်လုၢ်တၢ်လၢသိ, ဘၣ်လုၢ်တၢ်လၢထိၣ်ကးကဲ, ဘၣ်လုၢ်တၢ်လၢထိၣ်လွံၢ်, ဒီးတုၤမ့ၢ်ကတၢၢ်ယ့ၣ်ၡူးခရံာ်ဟဲဒီးဒိးသံတၢ်လၢထူၣ်စုညါအလိၤ, အသွံၣ်စီဆှံလၢအယွၤလီၤဝဲန့ၣ်ဒီး ဘၣ်ဃးလၢတၢ်လုၢ်တၢ်ပာ်လၢဘၣ်ဃးဒီးဆၣ်ဖိကီၢ်ဖိန့ၣ် ကတၢၢ်ဝဲ တမ့ၢ်လၢဆၣ်ဖိကီၢ်ဖိအသွံၣ်ဘၣ်, တမ့ၢ်လၢဂီၤဖံးအသွံၣ်ဘၣ်, တမ့ၢ်လၢမဲာ်တဲးလဲးအသွံၣ်ဘၣ်, မ့ၢ်အကစၢ်အသွံၣ်ဒၣ်ဝဲလဲၤနုာ်ဝဲဆူတၢ်လီၢ်စီဆှံပူၤတဘျီဒီး ဟ့ၣ်က့ၤတၢ်ထူၣ်ဖျဲးန့ၣ် လီၤထူလီၤယိာ်လီၤ. အဃိဒီးတၢ်လုၢ်လၢဘၣ်ဃးဒီးဆၣ်ဖိကီၢ်ဖိန့ၣ် ကတၢၢ်ကွံာ်ဝဲဒၣ်လၢကစၢ်ယ့ၣ်ၡူးခရံာ်ထီၣ်လၢထူၣ်စုညါအလိၤ အဝဲကဲဂီၤဖံးဖဲန့ၣ်, အဝဲကဲမဲာ်တဲးလဲးဖဲန့ၣ်, အဝဲကဲသိဖဲန့ၣ်, အဝဲကဲထိၣ်ကးကဲဖဲန့ၣ်, အဝဲကဲထိၣ်လွံၢ်ဖဲန့ၣ်, စိာ်ထီၣ်က့ၤပှၤဟီၣ်ခိၣ်ဖိပတၢ်သူပတၢ်ကမၣ်သ့ၣ်တဖၣ်န့ၣ် ခဲ တၢ်လုၢ်လၢအိၣ်လီၤတဲာ်လၢပကဘၣ်မၤန့ၣ် ပာ်ဖျါထီၣ်ဝဲဒၣ်တၢ်လုၢ်လၢမ့ၢ်တၢ်မၤဝံၤ တၢ်လုၢ်စံးထီၣ်ပတြၢၤ, တၢ်လုၢ်တၢ်မၤဂ့ၤ, တၢ်လုၢ်စံးထီၣ်ပတြၢၤ, တၢ်သ့ၣ်တဖၣ်န့ၣ်ခီမ့ၢ်န့ၣ် ကဘၣ်ပိာ်ထွဲထီၣ်ကဒါက့ၤလီၤ. အဃိဒီးလၢတၢ်ဆိၣ်ဂ့ၤအကျဲမ့ၢ်ပတဲန့ၣ် တၢ်လုၢ်လၢအိၣ်လီၤတဲာ်လၢပသးပ့ၤနီၣ်တသ့ဘၣ်န့ၣ် လၢမ့ၢ်ဝဲဒၣ် တၢ်လုၢ်တၢ်မၤဂ့ၤ ဒ်ဧ့ဘြံၤ 13 အဆၢဖိ 16 လၢယဖးဒီး လၢမ့ၢ်ဝဲဒၣ်တၢ်မၤဂ့ၤ တၢ်ဟ့ၣ်ညီတၢ် တဘၣ်သးပ့ၤနီၣ်အဂ့ၢ်န့ၣ် တၢ်လုၢ်ဒ်န့ၣ်တဖၣ်န့ၣ် မ့ၢ်စ့ၢ်ကီးတၢ်လၢအဘၣ်ကစၢ်ယွၤအသးန့ၣ်လီၤ. အဃိဒီးတၢ်လုၢ်တၢ်မၤဘူၣ်တဲတၢ်မၤဂ့ၤ တၢ်န့ၣ်မ့ၢ်ဝဲဒၣ်ယွၤအတၢ်ဘၣ်သး လၢပကဘၣ်သ့ၣ်ညါလၢပဝဲဒၣ် ပှၤစူၢ်က့ၤနာ်က့ၤတၢ်, ပတဲတ့ၢ်မးလၢအဂၤတခါ ပတဲလၢခရံာ်ဖိအတၢ်အိၣ်မူ လၢအတၢ်မၤအဂီၢ်န့ၣ်လီၤ. ရိမ့ၤ 7 အဆၢဖိ 18, 19 န့ၣ်, အဂ့ၢ်ဒ်အံၤ, ယသ့ၣ်ညါတၢ်, ယသ့ၣ်ညါလၢတၢ်ဂ့ၤတအိၣ်တဆီဘၣ်လၢယပူၤ, ဒ်ပစံးတၢ်အသိး လၢယဖံးယညၣ်အပူၤလီၤ. အဂ့ၢ်ဒ်အံၤ, ဆၢတၢ်ဂ့ၤန့ၣ်အိၣ်ဒီးယၤ, မ့မ့ၢ်မၤတၢ်ဂ့ၤန့ၣ်ဒီး ယတထံၣ်န့ၢ်ဘၣ်. အဂ့ၢ်ဒ်အံၤ, တၢ်ဂ့ၤလၢယဆၢန့ၣ် ယတမၤဘၣ်. မ့မ့ၢ်တၢ်အၢလၢယတဆၢဘၣ်န့ၣ် ယမၤဘၣ်ယဲလီၤ. ပသးပူၤန့ၣ် ပတၢ်အဲၣ်ဒိးမၤဂ့ၤမၤဘၣ်တၢ်န့ၣ် အိၣ်ကစီဒီလီၤ. ဘၣ်ဆၣ်သနာ်က့ဒီး ဒ်ပတၢ်သးအိၣ်ပတၢ်မၤဂ့ၤအသိး ဘၣ်ဆၣ်သနာ်က့ဒီး ယတမၤဘၣ်ဘၣ်. တၢ်အၢလၢယတဆၢမၤဘၣ်, တၢ်ကတိၤလၢယတကတိၤဘၣ်, တၢ်အိၣ်မူလၢယတဘၣ်အိၣ်မူဘၣ်ဘၣ်ဆၣ်န့ၣ်, ယတဆၢအိၣ်မူဘၣ်ဆၣ်သနာ်က့ဒီး ယအိၣ်မူဘၣ်. ယတဆၢတဲဘၣ်ဆၣ်သနာ်က့ဒီး ယတဲဘၣ်. ယတကြၢးလဲၤဘၣ်ဆၣ်သနာ်က့ဒီး ယလဲၤဘၣ်. ယတကြၢးမၤဘၣ်ဘၣ်ဆၣ်သနာ်က့ဒီး ယမၤဘၣ်. မ့မ့ၢ်ဒ်န့ၣ်ဒီး ပဝဲလၢပကမၤဂ့ၤတၢ်န့ၣ် ပကထံၣ်န့ၢ်လၢမတၤတဂၤ ပကွၢ်လၢစံးထီၣ်ပတြၢၤ 14, စံးထီၣ်ပတြၢၤ 14 ဆၢဖိ 1 ဒီး 12 န့ၣ် တဲဝဲဒၣ်ဒ်အံၤ, ပှၤဟးဂီၤဖိစံးလၢအသးကံၢ်ပူၤ, ယွၤတအိၣ်ဘၣ်န့ၣ်လီၤ. အၢဝဲသီဝဲလီၤ. မၤလံတၢ်သးဘၣ်အၢလံ တဲဝဲဒၣ်. ပှၤမၤတၢ်ဂ့ၤတအိၣ်ဘၣ်. ယွၤကွၢ်လီၤလၢမူခိၣ် လၢပှၤကညီဖိဒ်သိးအကထံၣ်ဝဲလၢအသးဖး, ဒီးပှၤလၢအဃုယွၤတဂၤအိၣ်တအိၣ်လဲၣ်န့ၣ်အဂ့ၢ်လီၤ. လဲၤကမၣ်လံခဲလၢာ်လံ, ဘၣ်အၢဃုာ်လံတပူၤဃီလံ. ပှၤမၤတၢ်ဂ့ၤတအိၣ်ဘၣ် ထဲတဂၤဧိၤ. ပမ့ၢ်မၤတၢ်ဂ့ၤဒီး မ့ၢ်တဲန့ၣ် ပကထံၣ်န့ၢ်တၢ်ဂ့ၤ. ဒီးခဲအံၤန့ၣ် ကစၢ်ယွၤကွၢ်လီၤဝဲဒၣ်လၢမူခိၣ်န့ၣ်, ဃုကွၢ်ဝဲဒၣ်ပှၤဟီၣ်ခိၣ်ဖိသ့ၣ်တဖၣ် မ့ၢ်အတၢ်သူၣ်ဖး အတၢ်သးဆး အတၢ်ဂ့ၤ အတၢ်ဝါ အတၢ်အိၣ်မူလၢအကဂ့ၤကဝါန့ၣ် မ့ၢ်ကအိၣ်ပှဲၤဂၤလဲၣ်. ကွၢ်လီၤဝဲလၢမူခိၣ်န့ၣ်ဒီး ထံၣ်ဝဲပှၤဟီၣ်ခိၣ်ဖိသ့ၣ်တဖၣ်န့ၣ် လဲၤကမၣ်လၢာ်လံ, ဘၣ်အၢဘၣ်သီဃုာ်လံတပူၤဃီလံ. ပှၤမၤတၢ်ဂ့ၤထဲတဂၤမး, မ့ၢ်ကန့ၣ်ဒီး မတၤတဂၤမၤတၢ်ဂ့ၤလၢအကန့ၢ်တၢ်ဂ့ၤတဂၤ, အိၣ်တဂၤဂၤစၢ်, တအိၣ်နီတဂၤ. မ့တမ့ၢ်တၢ်ဆီတလဲက့ၤပသး, မ့တမ့ၢ်လၢပအိၣ်ဖျဲၣ်ထီၣ်က့ၤလၢထူလၢ်လၢယွၤ, မ့တမ့ၢ်လၢတၢ်သးဂဲၤအိၣ်ထီၣ်က့ၤမ့ၢ်ပတဲ ခီဖျိလၢထူခီဖျိလၢယွၤအသး အပူၤဘၣ်န့ၣ် ကမ့ၢ်ဒၣ်ပတၢ်ဆိကမိၣ်, ပတၢ်သးဆူၣ် ပတၢ်သးဂဲၤ, ကမ့ၢ်ဒၣ် emotion, တမ့ၢ် Holy Spirit power လီၤ. ကမ့ၢ်ဒၣ် emotion နတၢ်ဆိကမိၣ်, နတၢ်ဘၣ်နသး နတၢ်သးဆူၣ်သးဂဲၤအဖီခိၣ်. အဃိဒီးပတၢ်ဂ့ၤမ့ၢ်တအိၣ်နီတဂၤဘၣ်န့ၣ်ဒီး လၢကစၢ်ယွၤအမဲာ်ညါမ့ၢ်တဲ ထံၣ်လီၤတဘျီဃီလၢပတၢ်ဂ့ၤဒီး ပကဂုာ်ကျဲးစၢး ပကမၤဂ့ၤတၢ်ထဲလဲၣ်ထဲလဲၣ်ဘၣ်ဆၣ်သနာ်က့ဒီး ကန့ၢ်တၢ်ဂ့ၤလီၤ. တၢ်အၢတဖၣ်န့ၣ် လီၤဂာ်ဒ်သိးဒီးတၢ်ကူတၢ်သိးလၢအဘၣ်အၢန့ၣ် မၤသးအခၢးဒ်သိးဒီးခီပညီန့ၣ် ပဝဲဒီတဂၤညါန့ၣ် ပမ့ၢ်ပှၤလၢအိၣ်ဒီးတၢ်ဆါအၢလၢပစုပူၤလီၢ် ပကီၢ်ပူၤလီၢ်, အိၣ်ဒီးတၢ်ဘၣ်အၢဘၣ်သီလၢဒီတဂၤန့ၣ် ပကစံၣ်ဃါလီၤမ့ၤဒီး ပကဒုးအီၣ်ပှၤညီန့ၣ်, ပကဒုးအီၣ်ပခိၣ်ပနၢ်, ပကဒုးအီၣ်ပတံၤပသကိးလၢပအဲၣ်န့ၣ်, ကအီၣ်ဝဲတမီၤဆါ အီၣ်လၢမနုၤအဃိလဲၣ်, ပတကဆှီဘၣ်, ပတဂ့ၤဘၣ်, ပတၢ်မၤဂ့ၤ တဂၤမးတအိၣ်ဘၣ်အဃိသတးန့ၣ်ဒီး ပသ့ၣ်ညါလၢပမၤတၢ်ဂ့ၤထဲလဲၣ်ဘၣ်ဆၣ်သနာ်က့န့ၣ်ဒီး တၢ်ဘူၣ်အခံလၢကလူးပိာ်ထွဲဘၣ်န့ၣ် တန့ၢ်ဘၣ်. စံးဘျုးယ့ၣ်ၡူးအဆၢဖိ 5 စံး, ကွၢ်ကွၢ်, ဒီးယအိၣ်ဖျဲၣ်လၢတၢ်အၢတၢ်သီအပူၤလီၤ. ဒီးယမိၢ်ဒၢထီၣ်ယၤလၢတၢ်အဲၣ်ဘၣ်အပူၤလီၤ. လၢအိၣ်ဖျဲၣ်ဒီးလၢဒၢလီၢ်အပူၤန့ၣ် မၤလံတၢ်အၢတၢ်သီ, မၤလံတၢ်ဒဲးဘးန့ၣ်, အဃိဒီးနကမၤတၢ်ဂ့ၤလၢတၢ်ဘူၣ်ထံဆှၢနၤလၢခဲကိာ်တၢ်န့ၣ်, နကထံၣ်န့ၢ်ဖဲလဲၣ်, ဆှၢနၤတသ့ဘၣ်. ညီနုၢ်န့ၣ် ပှၤမိၢ်တဂၤလၢအဒၢထီၣ်အနီၣ်ဘၣ်အသး, အတၢ်ဆိကမိၣ်ဆိကမးဒီး တထံၣ်တၢ်မၤကွၢ်န့ၣ်ဝဲဒၣ် အတနီတမံၤလီၤ. အဲၣ်ဒိးဟးအီၣ်လၢပှၤဖီၣ်လိာ်ဃံ, အဲၣ်ဒိးဟးအီၣ်လၢမိၢ်အ့ၣ်, တနီၤအဲၣ်ဒိးအီၣ်လၢဆီအ့ၣ်, သုနၢ်ဟူဘၣ်ဧါ, နၢ်ဟူဘၣ်ဧါ, အီၣ်လၢသွဲၣ်လါ အဲၣ်ဒိးဟးအီၣ်တၢ်လၢ တဘၣ်ဘျီးဘၣ်ဒါ တဘၣ်လီဘၣ်စးဘၣ်. အဝၤန့ၣ် ကွၢ်ဝဲမ့ၢ်ဆါမဲာ်န့ၣ် တဘၣ်ဟဲအိၣ်အကပၤဘၣ်. ပှၤတဂၤလၢကွၢ်ဝဲမဲာ်န့ၣ် ကျီဝဲတပှၢ်တဝဲ, ပဘၣ်စံၣ် အိၣ်လၢဝါခးလၢညါ, ပကိးလၢကီၤလၤဖိ, ကီၤလၤဖိတဂၤန့ၣ် ဟဲအိၣ်ဝဲဒၣ်ဒီးပဒိၣ်ဖးဒိၣ်, အိၣ်တပူၤဃီဒီးပှၤ, ပနၢ်ဖိဖဲပဒိၣ်အဒၢးပူၤန့ၣ်, ကီၤလၤဖိတဂၤန့ၣ် အစုအီၤဒီး မိၢ်ကၢၢ်ပျံၤကၢၢ်ပျ့ၤ, ပမ့ၢ်န့ၣ် ဒီတဂၤညါန့ၣ် အိၣ်ဒီးအစုကမီၤခီၣ်ကမီၤ ဟးထံၣ်န့ၣ် ပူၤပူၤဖး စုကမီၤခီၣ်ကမီၤခဲလၢာ်ခဲဆ့, ပဒိၣ်ဖးဒိၣ်အမၤနီၣ်ထီၣ်မးန့ၣ် အဲၣ်ဒိးအီၣ်ကီၤလၤဖိ ကီၤလၤဖိတဂၤန့ၣ် အခီၣ်လိာ်ခံဂၤန့ၣ်, အခီၣ် မိၢ်က့မုၢ်, ဒီးန့ၣ် ဝ့ၤမုၢ်ဝ့ၤဝါ မိၢ်လိၣ်မိၢ်ကဲ အမုၢ်အဲၣ်ဒိးအီၣ်ဝဲဒၣ်တခါန့ၣ် ဒီးလၢခံကတၢၢ်န့ၣ် ပှၤတဲဝဲ မိၢ်တဂၤန့ၣ် မ့ၢ်မိၢ်မိၢ်တၢ်အီၣ် မ့ၢ်ဖိမိၢ်တၢ်အီၣ်န့ၣ်, ပှၤတဲလၢဖိတဂၤန့ၣ် အသွံၣ်န့ၣ်ဃံ. အဃိန့ၣ် ယမိၢ်ဒၢထီၣ်ယၤလၢတၢ်ဒဲးဘးအပူၤ လၢတၢ်အၢတၢ်သီ လၢန့ၣ်န့ၣ် မၤဒဲးဘးအမိၢ်န့ၣ်, မၤဒဲးဘးတၢ်တဂ့ၤ, တဲဒၣ်မးတသ့, မၤလၢတဲဒၣ်သ့ဒီး သ့ၣ်တမၤနၤတၢ် တအိၣ်ဖျဲၣ်ထီၣ်ယၤတဘၣ်န့ၣ် အိၣ်ဖျဲၣ်လၢကိးပူၤရၤတနီၤ. အဃိန့ၣ် တၢ်ဒဲးဘးတၢ်အၢတၢ်သီန့ၣ် ယိာ်ဝဲဆံးဝဲ, လၢယမိၢ်ဒၢထီၣ်ယၤလၢ ဒၢလီၢ်ပူၤ, အိၣ်ဖျဲၣ်တဘျီဃီန့ၣ်န့ၣ် တၢ်ဒဲးဘးတၢ်မၤတလိၣ်သိၣ်လိဘၣ်. ဒိၣ်ထီၣ်န့ၣ် ဆိၣ်တၢ်သ့ဘၣ်, ပှၤသိၣ်လိဖိလၢဆိၣ်တၢ်ဂၤန့ၣ် သိၣ်လိဘၣ်, ဘၣ်ဆၣ်ဒီးဖိန့ၣ် သိၣ်လိဆိၣ်တၢ်သ့. လၢညါယအိၣ်ဒီးဖိၣ်ဃဲဖိဘီဒီးလၢ ဒဲကဝီၤလၢညါ, ကိးမုၢ်ဂီၤတဲ, ကိးမုၢ်ဟါတဲ, နကးက့ၤန့ၣ် တိၢ်န့ၢ်လီၤ. ယတဲအတၢ်အံၤ ယမ့ၢ်ဆိၣ်ယမ့ၢ်တၢ်အဝီပှဲၤ ယတဆိၣ်ဘၣ်, ယဆိၣ်ကအါန့ၢ်ယၤ, မ့ၢ်ဆိၣ်က့ၤယတၢ်ဆိၣ်ပိာ်ထွဲထံဘၣ်မ့ၢ်တဘၣ်န့ၣ်, ဘၣ်, ဘၣ်လၢဆိၣ်ကအါန့ၢ်ယၤန့ၣ် ကဘၣ်န့ၢ်အါန့ၢ်ယၤန့ၣ်, အခဲနတဲအီၤလၢယွၤကလုၢ် နသိၣ်အီၤနသီ နကးအီၤကျၢၤနီၤ, တၢ်မနုၤမၤတံာ်တာ် တၢ်အၢတဂၤ, အိၣ်ဖျဲၣ်န့ၣ် ပှၤအပံၤစၢ်ဝဲန့ၣ် အိၣ်ဖျဲၣ်န့ၣ် ပှၤလၢတၢ်အၢတၢ်သီန့ၣ်, အကမၤတၢ်ဂ့ၤတၢ်ဝါ အကဃုတၢ်ဂ့ၤတၢ်ဝါန့ၣ်, ဃုဝဲတသ့ဘၣ် ဃုဝဲတန့ၢ်. လံာ်ယိၤဘး 25 အဆၢဖိ 7 န့ၣ် မၤသးဒ်န့ၣ်ဒီး ပှၤကညီကတီကလိၤလၢယွၤဒ်လဲၣ်, ဒီးပှၤအိၣ်ဖျဲၣ်လၢပိာ်မုၣ်န့ၣ် ကစီဆှံဝဲဒ်လဲၣ်. ပှၤလၢအိၣ်ဖျဲၣ်လၢပိာ်ခွါအိၣ်ဘၣ်, ပှၤအိၣ်ဖျဲၣ်န့ၣ်, ပှၤလၢပှၤအိၣ်ဖျဲၣ်ယူၤလၢတုၤ, ကဲပှၤလၢပိာ်မုၣ်အိၣ်ဖျဲၣ်န့ၣ်, အမိၢ်အိၣ်ဖျဲၣ်န့ၣ်မး ယူၤလၢတုၤ, အဃိန့ၣ် ပှၤလၢအိၣ်ဖျဲၣ်လၢပိာ်မုၣ်ကိးဂၤဒဲး ယွၤအစီဆှံဧါ. ကစၢ်တဲဝဲ ပှၤလၢအိၣ်ဖျဲၣ်လၢပိာ်မုၣ်န့ၣ် ကစီဆှံဝဲဒ်လဲၣ်. မ့ၢ်ကါန့ၣ်ဒီး ပကမၤတၢ်ဂ့ၤလၢပကန့ၢ်တၢ်ဂ့ၤန့ၣ် အကျဲတအိၣ်လၢၤဘၣ်. တၢ်ဘူၣ်တၢ်ဘါ သိၣ်လိပှၤ, မၢပှၤ, လီၤဘှံးလီၤတီၤ, တဒိးခီၣ်က့ၤဘၣ်, ဟး တကၢခိၣ်မီၤဘၣ်, ဟးဒီးနံၤ ဟးဒီးနၤ, နကမၤဘှံးလီၤနသး, နကမၤဆါလီၤနသး, နကမၤဘျုးလီၤနသး, နကဃဲၤလီၤနဘ့ၣ်, နကဃဲၤလီၤနကု, နကဘၣ်ထီနခိၣ်သူ, နကလူၤကျိနခိၣ်, နကကၤထီၣ်တၢ်သုးမုၢ်တၢ်လါတၢ်ဘီမ့ၢ်ဂ့ၤနာ်က့န့ၣ် အကဂ့ၤထီၣ်, ဂ့ၤထီၣ်တန့ၢ် တၢ်လၢအပူၤကွံာ်. အဃိဒီးကစၢ်ယ့ၣ်ၡူးခရံာ်တဲဝဲဒၣ်လၢ လီၤဂာ်ဒ်သိးတၢ်သီၣ်အခိၣ်မနုၤလဲၣ်, အပူၤကွံာ်, အပူၤန့ၣ်အိၣ်ထဲတၢ်အုၣ်တၢ်သီလီၤ. အဃိဒီး အဲၣ်ဒိးသ့ၣ်ညါလၢမုၢ်မဆါန့ၣ်